ပနီၢ်သရၣ်မုၣ် အဝဲ နတဲပှၤလၢနတၢ်အုၣ်သး, တဲလီၤနမံၤခိၣ်တီ တဲဒၣ်ကလုၢ်မ့ၢ်ဒိၣ်နီၤ. စးန့ၣ်လံ. ယၤန့ၣ်မ့ၢ် ယမံၤဝဲဒၣ်အဲၣ်ဝ့ၢ်ဖီနီၤ, ယကတဲဝဲဒၣ်ယတၢ်လဲၤခီဖျိစံးမ့ၢ်, ဘၣ်မနုၤအဃိလဲၣ် ယၤန့ၣ် ယထူၣ်ဖျဲးတၢ်က့ၤလၢမနုၤလဲၣ်လၢညါန့ၣ်မ့ၢ်, ယတသ့တၢ်နီတမံၤဘၣ် ယတသ့လံာ်နီတဖျၢၣ် ဘၣ်မနုၤအဃိလဲၣ်, ဖဲယလီၤဘၣ်တၢ်ကီတၢ်ခဲ, ဘၣ်မနုၤအဃိလဲၣ်, ဒီးယဝၤဘၣ်ဒိ, ဖဲယဝၤဘၣ်ဒိဆၢကတီၢ်န့ၣ်, ယဘၣ်ဟးတူၢ်ဖှီၣ်တူၢ်နးယသး, လၢညါဒီဒူၣ်ညါနီၤ, ဖဲန့ၣ် ယတသ့ၣ်နီၣ်ဒံးဘၣ်, လၢပၢ်တဂၤတၢ်အဲၣ်န့ၣ် ယတနီၣ်ဒံးဘၣ်ဖဲန့ၣ်ဆၢကတီၢ်န့ၣ်, တုၤလၢယဘၣ်လဲၤအိၣ်တုၤလၢမဲၢ်ဆီးန့ၣ် ယတဲမ့ၢ်နီၤ, ဘၣ်မနုၤအဃိလဲၣ် ယလီၤဘၣ်တၢ်ကီတၢ်ခဲနးနးတဘျီဘျီန့ၣ် ယဘၣ်လဲၤအိၣ်လါဃုဘ့ၣ်နီၤ, လါဃုဘ့ၣ်န့ၣ် လၢပှၤဟံၣ်ပှၤဃီန့ၣ် ယဘၣ်လဲၤအိၣ်ဝဲဒၣ်, ဖဲန့ၣ်ဆၢကတီၢ်န့ၣ် ယက့ၤသ့ၣ်နီၣ်ဘျီ ယက့ၤဘါယွၤလီၤ, ယက့ၤဃ့ဘါထုကဖၣ်လီၤ, ယဃ့ဘါထုကဖၣ်န့ၣ်, ဖဲန့ၣ်ဘျီဒ်န့ၣ် ယဒိးန့ၢ်ဝဲတၢ်ဆူးတၢ်ဆါဒီးဖဲန့ၣ်, ယဘၣ်ကွၢ်ယဝၤယဲ ယဘၣ်ဒိးန့ၢ်ဝဲတၢ်ဆူးတၢ်ဆါယဲနီၤ, ဖဲန့ၣ်န့ၣ် ယဟၢဖၢန့ၣ်ဟဲဒိၣ်ထီၣ်ဒီး ယဟၢဖၢဘျီဒ်န့ၣ် အန့ၣ် ယဟးဘှီယသးညါဒီဒူၣ်, ဘှီသးလၢာ်ဒီဒူၣ်ညါ, ဖဲန့ၣ်န့ၣ် ယဟၢဖၢတဂၤန့ၣ် အဝဲဒီးတကွံသၣ်ဒီး, ပှၤဘၣ်ထုးအီၤန့ၣ်ယၤတကွံသၣ်တခါ, ဝံၤဘျီဒ်န့ၣ် ယအိၣ်န့ၣ် ယသးတမံဘၣ်ယၤန့ၣ်, ပှၤတဲဒီးယၤ, လဲၤပှ့ၤန့ၣ်လုၢ်တဘိ ပှၤတဲယၤဟဲက့ၤကံၣ်ထီၣ်န့ၣ် နဟၢဖၢကလီၤဆံးအီၤ, ယလဲၤပှ့ၤလုၢ်တဘိမး တုၤလၢယဟဲက့ၤကံၣ်ထီၣ်လုၢ်တဘိန့ၣ်ဝံၤ ဆၢကတီၢ်န့ၣ်, ဖဲန့ၣ်ဘျီဒ်န့ၣ် ယဘ့ၣ်န့ၣ်ဟဲကိၢ်ထီၣ်လီၤ, ယဘ့ၣ်န့ၣ်ကိၢ်ထီၣ်န့ၣ် တခုၣ်လၢၤဘၣ်သၢသီန့ၣ်, ယဃ့ဘါထုကဖၣ်လီၤ, ယဃ့ဘါထုကဖၣ်နာ်က့န့ၣ် ယဘ့ၣ်န့ၣ်တခုၣ်လီၤဝဲဘၣ်, ဘၣ်မနုၤအဃိလဲၣ်, သၢသီတဂီၤဂဲၤထီၣ်ဘျီဒ်လၢပှၤဟံၣ်န့ၣ် ယဂဲၤထီၣ်လီၤယဘါယွၤန့ၣ်, ဖဲန့ၣ်အဆၢကတီၢ်န့ၣ်မး, ယကွၢ်ထီၣ်ဝဲဒၣ်လၢအဂီၤဂီၤန့ၣ် ယဂဲၤထီၣ်န့ၣ် ယကွၢ်တၢ်လၢတၢ်ပျီန့ၣ် ယထံၣ်ဝဲဒၣ်လၢပှၤလၢအဟဲကွၢ်လီၤယၤတဂၤနီၤ, အကူတၢ်ဝါစီၤတၢ်ဝါလီၤ, အဝဲကွၢ်လီၤယၤဘျီဒ်န့ၣ်ဖဲန့ၣ် ဆၢကတီၢ်န့ၣ် ယကွၢ်ထီၣ်အဘူၣ်တဘျး ယကွၢ်ဘူၣ်တဘျးန့ၣ် ယဆိကမိၣ်ဒီးယဃ့ဘါထုကဖၣ်လီၤ, ယဃ့ဘါထုကဖၣ်တုၤလၢယဃ့ဘါထုကဖၣ်ဝံၤဘျီဒ်န့ၣ် ယကွၢ်န့ၣ် ယတထံၣ်လၢၤဘၣ်ပှၤတဂၤန့ၣ် အဝဲလီၤမၢ်လီၤ, တထံၣ်ဃီန့ၣ်လၢယသးပူၤန့ၣ် အိၣ်ဒၣ်ဝဲဒၣ်လၢ အ့ တၢ်သ့ၣ်တဖၣ်ဒ်ယမၤန့ၣ် တကြၢးဒီးယၤဘၣ်, တထံၣ်ဃီန့ၣ် ယလဲၤဘ့ၣ်တၢ်အိၣ်ခဲလၢာ်လီၤ, ယလဲၤဘ့ၣ်တၢ်အိၣ်ဘျီဒ်န့ၣ် တုၤလၢဝံၤဘျီဒ်န့ၣ် ယဘ့ၣ်န့ၣ်ဟဲခုၣ်လီၤဝဲလီၤ, ယသ့ၣ်ညါ တၢ်လၢအတကြၢးဒီးယၤဘၣ်, စးန့ၣ်ဖဲန့ၣ်ဘျီဒ်န့ၣ် ယပီၢ်ယၢ်လီၤက့ၤယသး ယဃ့ဘါထုကဖၣ်, ယဃ့ဘါထုကဖၣ်န့ၣ် စးထီၣ်ဝဲဒၣ်တုၤလၢလါဃုဘ့ၣ်တီၢ်ပူၤန့ၣ်, တုၤလၢယဟဲက့ၤအိၣ်ဒၣ်တုၤလၢထံဂုၤသီမး, အကဲဝဲဒၣ်န့ၣ် ယဟဲက့ၤန့ၣ် ယဘါယွၤတဂၤလီၤ, ဖဲန့ၣ်ဘျီဒ်န့ၣ် တဘျီတခီၣ်န့ၣ် ပှၤဟဲတဲယၤမျိုးမျိုးလီၤ, ဘၣ်ဆၣ်သနာ်က့ ယတကနၣ်ဘၣ်ယၤန့ၣ်, ယဘါယွၤလၢယဟံၣ်တဂၤလီၤ, ယအိၣ်တဂၤလီၤ, ယစံးထီၣ်ပတြၢၤကစၢ်ယွၤတဂၤလီၤ, ဘၣ်မနုၤအဃိလဲၣ်, ဖဲတၢ်တဂီၤန့ၣ် ဖဲယဂဲၤထီၣ်စံးထီၣ်ပတြၢၤကစၢ်ယွၤဆၢကတီၢ်န့ၣ် တၢ်ဟဲလီၤဝဲယၤတခါနီၤ, တၢ်ဟဲလီၤဝဲယၤတခါန့ၣ် ယတသ့ၣ်ညါနီတဘျီ, ယထံၣ်ပူၤလၢနီတဘျီဘၣ်, ဟဲလီၤဝဲယၤန့ၣ် ယသးပ့ၤနီၣ်သးန့ၣ် အိၣ်လၢအနၣ်ရံၣ်ညါ, ဖဲန့ၣ်ဘျီဒ်န့ၣ် ယဟီၣ်လၢယတနီၣ်သးလၢၤဘၣ်, တၢ်ဟဲလီၤဝဲယၤတခါန့ၣ် ယသးပ့ၤနီၣ်ယသးယံၢ်ကိးဝံၤလီၤ, တဘျီဒ်န့ၣ် ယဝၤန့ၣ် အဝဲတူၢ်တန့ၢ်လၢၤဘၣ်, ယဝၤန့ၣ် တဘျ့ကုၢ်ထီၣ်ပဲတြီထံကီၢ်န့ၣ် အဝဲစံၣ်ဝဲတုၤလၢပှၤဟံၣ်လီၤ, အတူၢ်ဝဲတန့ၢ်ဘၣ်န့ၣ်, အဝဲစံၣ်လီၤ, ဖဲန့ၣ်ဆၢကတီၢ်တုၤလၢယနီၣ်လီၤယသးန့ၣ် ဒီးမဲာ်ထံမဲာ်နိန့ၣ်, ဖဲန့ၣ်ဘျီဒ်န့ၣ် ယဖိဖျၢၣ်န့ၣ် အိၣ်ဖဲယခီၣ်ထံးန့ၣ် ယတနီၣ်သး, တုၤလၢယနီၣ်သးန့ၣ် ယဖီၣ်က့ၤန့ၢ်တစဲးဖိမး, ဖဲန့ၣ် ယသ့ၣ်ညါ တၢ်ဟဲလီၤဝဲယၤတခါန့ၣ်ဘျီဒ်ဝံၤန့ၣ် ယဆိကမိၣ်ထီၣ်အီၤ တၢ်အံၤဒ် ယကဘၣ်လၢယသးပူၤန့ၣ် ဟဲနုာ်လီၤလီၤ, တၢ်တလိၣ်မး ယကဘၣ်ကဲဒၣ် ယကဘၣ်မၤထီၣ်ဝဲတၢ်အိၣ်ဖှိၣ်တဖုမး, ဘၣ်မနုၤအဃိလဲၣ်, ယဃ့ဘါထုကဖၣ်လီၤ, ဖဲယဃ့ဘါထုကဖၣ်ဆၢကတီၢ်န့ၣ် ဘၣ်မနုၤအဃိလဲၣ် အိၣ်ထဲယၤတဂၤလီၤ, တၢ်မူထီၣ်ဂဲၤထီၣ်န့ၣ်, ဘျီဒ်န့ၣ် ယဃ့ဘါထုကဖၣ် ဃ့ဘါထုကဖၣ်န့ၣ် ဖဲန့ၣ်ဆၢကတီၢ်န့ၣ် ယသကိးန့ၣ် ဟဲအါထီၣ်ဝဲတဂၤတဂၤ, တုၤလၢခဲအံၤန့ၣ် ခဲအံၤန့ၣ် ဘျီဒ်န့ၣ် အကဲထီၣ်တၢ်အိၣ်ဖှိၣ်ဖိတဖုဖိလံ ကဲထီၣ်ဝဲဒၣ်နီၤ, ခီဖျိလၢကစၢ်ယွၤဘျုးဖှိၣ်ဖိန့ၣ် ယက့ၤသ့ၣ်နီၣ်ထီၣ်က့ၤ ဘၣ်မနုၤအဃိလဲၣ် လၢညါန့ၣ် ယဆိကမိၣ်လီၤယသးအီၤ ယၤဒ် ယတမ့ၢ်ဒၣ် ပှၤကျၢၤလံၤကျၢၤလဲၢ် ပှၤသ့လံာ်သ့လဲၢ်တၢ်နီတမံၤဘၣ်, ကစၢ်ယွၤမ့ၢ်တဃုထၢယၤဘၣ်ဒီး တၢ်သ့ၣ်တဖၣ်ယမၤတဘၣ်ဘၣ် ယဆိကမိၣ်မး, တုၤလၢခဲအံၤန့ၣ် ဘၣ်မနုၤအဃိလဲၣ်ခဲအံၤန့ၣ် ဖဲယဃ့ဘါထုကဖၣ်ဘျီ ယဖိယလံၤန့ၣ် ဟဲအါထီၣ်က့ၤ တစဲးဖိတစဲးဖိနီၤ ကဲထီၣ်ဝဲဒၣ် တၢ်အိၣ်ဖှိၣ်ဖိတဖုဖိလံနီၤ, အဝဲကဲဝဲဒၣ် လၢတၢ်အိၣ်ဖှိၣ်န့ၣ်မး, ခီဖျိလၢကစၢ်ယွၤဘျုးဖှိၣ်အဃိနီၤ ယတသ့တၢ်နီတမံၤဘၣ်နီၤ, မ့ၢ်ယလဲၤခီဖျိဘၣ် ခီဖျိလၢယလဲၤခီဖျိဘၣ်တၢ်အဃိန့ၣ် ယလဲၤခီဖျိဘၣ်တၢ်ကီတၢ်ခဲဝံၤမးန့ၣ် ယပီၢ်ယၢ်လီၤယသးဒီး ယက့ၤဒိးန့ၢ်က့ၤတၢ်သ့ၣ်တဖၣ်အံၤလီၤ. ကစၢ်ယွၤဘျုးဖှိၣ်လီၤ. မ့ၢ်အဝဲန့ၣ်နဒိးန့ၢ်တၢ်ဝဲန့ၣ် အကဲဝဲဒၣ်သးစီဆှံလူလီၤဂာ်လီၤလၢနလိၤမး နသးပ့ၤနီၣ်သးန့ၣ်, အဝဲန့ၣ် နဒိးန့ၢ်သးစီဆှံတၢ်လူလီၤဂာ်လီၤလၢမူခိၣ်န့ၣ်, ဖဲပထံၣ်ဘၣ်လၢ လူၤကၣ်အဆၢဒိၣ် 24 ဆၢဖိ 49 န့ၣ်, အဝဲအိၣ်ဖဲန့ၣ်, နဒိးန့ၢ် နသိးထီၣ်တၢ်စိတၢ်ကမီၤလၢထးလံ, အဃိန့ၣ် နကဘၣ်ပာ်လုၢ်ပာ်ပှ့ၤအီၤတၢ်စိတၢ်ကမီၤအခါန့ၣ်, အဃိန့ၣ် ကစၢ်ယွၤပာ်လီၤနၤဖဲန့ၣ် တမ့ၢ် accident ဘၣ်, ယမုၢ်တနံၤန့ၣ် အဝဲန့ၣ်မ့ၢ်ဝုၤကဲၤလီၤ. ဒီးအဃိန့ၣ် ခီဖျိလၢနအိၣ်ထဲန့ၣ်တဂၤအဃိန့ၣ် နဂံၢ်စၢ်အဃိန့ၣ် အခဲအံၤဒ်အမုၣ်ကီၤလံၢ်ဟဲလ့ပစီနၤ, ပှၤကွၢ်နၤတမုာ်ဘၣ်. ပှၤအဲၣ်ဒိးမၤဆူးမၤဆါနၤထံဧါ, ပှၤအဲၣ်ဒိးမၤဟးဂီၤနၤ အဃိန့ၣ် မုၣ်ကီၤလံၢ်န့ၣ်ထံၣ်ဘၣ်ဝဲတၢ်ဂ့ၢ်ဝဲန့ၣ်အဃိန့ၣ်, ဒီးလၢပတိၢ်ကီၢ်လိာ်သးလၢ phone ပူၤဒီး ပထံၣ်လိာ်သးဒီး ပှၤဟဲမၤဆူးမၤဆါနၤဒီးတၢ်ခဲလၢာ်န့ၣ် အခဲအံၤ အလဲၤသးလၢအဂ့ၢ်အဂီၢ်နီၤ, အဃိန့ၣ် နဂ့ၢ်န့ၣ် ဒိးန့ၢ်တၢ်ယါဘျါလံ ဒီးပစံးဘျုးဘၣ်ကစၢ်ယွၤ ဟ့ၣ်လၤဟ့ၣ်ပှီၤသးစီဆှံကစၢ်, ဟ့ၣ်လၤဟ့ၣ်ပှီၤကစၢ်ယွၤခဲလၢာ်, တၢ်ခဲလၢာ်န့ၣ် ကစၢ်ယွၤမၤဝဲလီၤ, တမ့ၢ်ပမၤဘၣ်, ယွၤအသးအိၣ်န့ၣ် တၢ်ထူၣ်ဖျဲးအိၣ်လီၤ. အဃိန့ၣ် အိၣ်ယံၤဂ့ၤ အိၣ်ဘူးဂ့ၤ လၢ phone ဂ့ၤ, ကစၢ်ယွၤမ့ၢ်မၤတၢ်န့ၣ် အဝဲမ့ၢ်အ limit တအိၣ်ဘၣ်မး, အဆၢတလီၢ်တအိၣ်ဘၣ်, မၤဝဲသ့ခဲလၢာ်လီၤ. အဃိန့ၣ် ပဟ့ၣ်လၤဟ့ၣ်ကပီၤကစၢ်ယွၤ, ပဟ့ၣ်လၤဟ့ၣ်ပှီၤကစၢ်ယ့ၣ်ၡူးခရံာ်, ပဟ့ၣ်လၤဟ့ၣ်ပှီၤသးစီဆှံကစၢ်, ဒီးခါဆူညါယနာ်လၢ ပကအိၣ်ဒီးတၢ်ထုကဖၣ်လၢနဂီၢ်, တဂီၤတဂီၤန့ၣ် ပကထံၣ်လိာ်သးလၢ phone ဒီးပကစဲးဘါနၤဘၣ်မနုၤလဲၣ်, ပှၤကူၣ်အၢကူၣ်သီတၢ်သ့ၣ်တဖၣ်န့ၣ် တမံခ့ဘၣ် တၢ်လၢမုၣ်ကီၤလံၢ်မ့ၢ်န့ၣ် အဃိန့ၣ် ပကဘါထုကဖၣ်န့ၣ်နဂီၢ်တနံၤဘၣ်တနံၤ, ဒ်သိးသုမုၣ်ကီၤလံၢ် အတၢ်ရဲၣ်တၢ်ကျဲၤသုတကဲထီၣ်တဂ့ၤန့ၣ် အဝဲန့ၣ်မ့ၢ်ဒၣ်ယတၢ်ဟ့ၣ်တစးထီၣ်နခံ ဒီးကိးမုၢ်နံၤဒဲးန့ၣ် ဖးလံာ်စီဆှံ, ဒီးဘါထုကဖၣ်တၢ်မ့ၢ်ဆူၣ်, ဒီးမ့ၢ်သ့မ့ၢ်ဘၣ်နသးမ့ၢ်ဆှၢနၤလၢဒုၣ်တၢ်အီၣ်န့ၣ် ဒုၣ်တၢ်အီၣ် တဘၣ်ကွၢ်ထံဂ့ၢ်ကီၢ်ဂ့ၢ်အါအါတဂ့ၤ, တဘၣ်ကွၢ်တဂ့ၤ မ့ၢ်သ့မ့ၢ်ဘၣ်န့ၣ် ကစၢ်ခံဂၤတၢ်မၤန့ၣ် ပမၤတသ့ဘၣ်. တုၤလၢပမၤကစၢ်ယွၤတၢ်မၤလီၤန့ၣ် ပမၤ ပလူၤလၢဟီၣ်ခိၣ်တသ့ဘၣ်. ပမ့ၢ်မၤကစၢ်ယွၤတၢ်မၤလၢတုၤလီၤတီၤလီၤန့ၣ် တၢ်လၢပကတိၤသ့ၣ်တဖၣ်န့ၣ် ကစၢ်ယွၤမၤထွဲအခံလီၤ. ကစၢ်ယွၤကဆိၣ်ဂ့ၤနၤလီၤ. အၤမ့ၣ်. အဝဲအံၤန့ၣ် တၢ်လၢယအဲၣ်ဒိးတဲဘၣ်နၤန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် မ့ၢ်ဒၣ်ဒ်သိးဒီး နကမၤတၢ်တမံၤလၢ်လၢ်န့ၣ် သံကွၢ်တၢ်လၢကစၢ်ယွၤလီၤ. တဘၣ်သံကွၢ်တၢ်လၢပှၤကညီ တဘၣ်ဃ့တၢ်ကူၣ်တၢ်ဖးလၢပှၤကညီတဂ့ၤ, ဒီးတဘၣ်မၤလၢတၢ်အဒူၣ်အဆၢတၢ်ကရူၢ်ကရၢတဂ့ၤ. မ့ၢ်မၤလၢတၢ်အဒူၣ်အဆၢတၢ်ကရူၢ်ကရၢဒီး ပစ့အိၣ်သကိးသးတသ့ဘၣ်. ပအဲၣ်ဒိးဟ့ၣ်ဂံၢ်ဘါလီၤသကိးသး ပအဲၣ်ဒိး ဒ်သိးဒီးပဝဲပအိၣ်ဒီးပတၢ်ဂံၢ်ဆူၣ်ဘါဆူၣ်ဒီး ပလိၣ်ဘၣ်လၢနကဂံၢ်ဆူၣ်ဘါဆူၣ်က့လီၤ. အၤမ့ၣ်. အဃိန့ၣ် တၢ်ဒ်သိးနကနၣ်သ့ၣ်ညါကစၢ်ယွၤအတၢ်ရဲၣ်တၢ်ကျဲၤမး, ကစၢ်ယွၤမ့ၢ်ပာ်သးလၢနလိၤန့ၣ် ကစၢ်ယွၤမ့ၢ်တဲနၤတၢ်န့ၣ် ကတဲဒၣ်လၢနသးပူၤလီၤ, ကဟဲထီၣ်လၢနသးပူၤလီၤ. ကဆှၢနၤလံာ်စီဆှံ, ကဆှၢန့ၢ်နၤတၢ်လၢ တၢ်သူၣ်ဝံၣ်သးဆၢ နမ့ၢ်ဘၣ်သးဝံၣ်န့ၣ် ကဆှၢနၤတၢ်သးဝံၣ်လၢအဟဲထီၣ်လၢနပူၤလီၤ. ကဆှၢနၤလံာ်စီဆှံဟဲထီၣ်လၢနပူၤလီၤ. အဝဲန့ၣ်သ့ၣ်ညါကစၢ်ယွၤကတိၤတၢ်ဒီးနၤ အဃိန့ၣ် နဖးလံာ်စီဆှံ နမ့ၢ်ပလၢၢ်ဘၣ်တၢ်တခါဘၣ်ထံးယၤမးန့ၣ် လၢနဂီၢ်လီၤ. အဝဲန့ၣ်သ့ၣ်ညါကစၢ်ယွၤကတိၤတၢ်ဒီးနၤတဘျီဃီတၢ်န့ၣ် ကစၢ်ယွၤကတိၤတၢ်နံၤလၢ ပတဲပျးနၤလၢအညီသ့ၣ်တဖၣ်န့ၣ်မး နဖးလံာ်စီဆှံတၢ်တခါအံၤ မ့ၢ်ဘၣ်ထံးနၤ နပလၢၢ်ဘၣ်လၢတၢ်တခါအံၤလၢယဂီၢ်န့ၣ် အဝဲသ့ၣ်ညါကစၢ်ယွၤ အဝဲန့ၣ်မးဟ့ၣ်နၤ တဲဒၣ်နၤ ဒီးလံာ်စီဆှံမ့ၢ်ဟဲထီၣ်လၢနသးပူၤတယုၢ်န့ၣ် သ့ၣ်ညါကစၢ်ယွၤတဲဒၣ်နၤ အဝဲန့ၣ်တၢ်ခူသူၣ်သ့ၣ်တဖၣ်န့ၣ် ပအဲၣ်ဒိးဟ့ၣ်နၤလၢကစၢ်ယွၤသိၣ်လိပှၤသးသ့သိၣ်, ဒီးတဘျီတခီၣ်န့ၣ် လၢနခိၣ်နူာ်ပူၤန့ၣ် အိၣ်ဒီးလံာ်စီဆှံတဆၢလီၤလၢနသးပူၤန့ၣ် အဝဲန့ၣ်သ့ၣ်ညါကစၢ်ယွၤကတိၤတၢ်နၤ, နတလိၣ်သံကွၢ်တၢ်လၢပှၤနီတဂၤဘၣ်, သံကွၢ်တၢ်လၢသးန့ၣ် တဲဒၣ်ဒီးသးန့ၣ် သးကတဲဆၢနၤတၢ်မနုၤလဲၣ်. တၢ်လၢနတဲဒၣ်ဒီးပှၤညီတဂၤန့ၣ် ပှၤဒ်သိးယတဲဒၣ်ဒီးနၤန့ၣ် နတဲဆၢယၤတမ့ၢ်ဧါ. အအံၤနဲနမ့ၢ်သံကွၢ်တၢ်လၢနသးန့ၣ် နသးကတဲဆၢနၤတၢ်လီၤ. တၢ်န့ၣ် တုၤလၢအတဲဆၢနၤတၢ်န့ၣ် သ့ၣ်ညါတၢ်န့ၣ် ကစၢ်ယွၤကတိၤတၢ်နၤ. အၤမ့ၣ်. မ်ကစၢ်ယွၤကဆိၣ်ဂ့ၤ ပမုၢ်ဂၤဒီးပှၤဟံၣ်ဖိဃီဖိကျၢၢ်ဘၢလၢကစၢ်ယ့ၣ်ၡူးခရံာ်အသွံၣ်စီဆှံ ဘိးဘံအီၤလၢယွၤသးစီဆှံတၢ်စိတၢ်ကမီၤ, ကယဲၢ်မ့ၢ်တၢ်တဂ့ၤတၢ်တဝါသ့ၣ်တဖၣ်န့ၣ် ဟးထီၣ်ဝံၤခဲလၢာ်လံ. ပကျၢၢ်ဘၢလၢကစၢ်ယ့ၣ်ၡူးခရံာ်သွံၣ်စီဆှံ အိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ, ကမၤကစၢ်ယွၤတၢ်သးခုကစီၣ်လၢတၢ်သူၣ်ဖှံသးညီ လၢကစၢ်ယ့ၣ်ၡူးခရံာ်မံၤ, ပဃ့တၢ်လၢကစၢ်ယွၤအအိၣ်လီၤ. အၤမ့ၣ်. တၢ်.